ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲ အဲၣ်ဒိးတဲတၢ်အိၣ်တခါအံၤ အဝဲ ယထံၣ်တၢ်ကစီၣ်တခါ တၢ်ကစီၣ်တခါအံၤဟးထီၣ် ကဲထီၣ်ဒၣ် hot news, ပှၤကွၢ်ဖးရးညါ ဒီးပှၤ share ပှၤ comment ဒိၣ်ဒီထၢ, အဃိသတးန့ၣ်ဒီး ဆိကမိၣ်သးတဲသးကွၢ် ဒ်နၢ်ပၢၢ်အသိး, နကွၢ်ကွဲးလၢပယီၤကျိာ်ဒုးအိၣ်ဃာ်လံမး, အဝဲဆိကမိၣ်သးယတၢ်ဂ့ၢ်ခိၣ်တီခါအံၤ ယကပာ်လီၤလၢတၢ်မနုၤလဲၣ်န့ၣ်, တၢ်လၢ ပှၤဂဲၤထံရူၢ်ကီၢ်သဲး ဒီးပှၤကဲသုးကဲသံၣ်န့ၣ် အဒုၣ်အဒါတအိၣ်ထီဘိဘၣ်, ဒီးအတံၤအသကိးနာ်အံၤန့ၣ် တအိၣ်ထီဘိဘၣ်. နဒုၣ်နဒါနာ်က့န့ၣ် တမ့ၢ်နတံၤသကိးထီဘိဘၣ်, ဒီးနတံၤသကိးနာ်က့န့ၣ် တမ့ၢ်နဒုၣ်နဒါထီဘိဘၣ်. တၢ်လၢယအဲၣ်ဒိးတဲအီၤန့ၣ်ဒ်န့ၣ်, အဝဲကီၢ်ရၢၡါ ထံဒိၣ်ကီၢ်လဲၢ် အဝဲအိၣ်ဒၣ် အပှၤသုးဖိလၢအကိးဝဲဒၣ်လၢ ဝါကနၣ်, အဝဲန့ၣ် ဝါကနၣ်ပှၤ ခီပညီသုးလၢအအီၣ်ဝဲလါလဲ တပျံၤတၢ်သံတၢ်မူဘၣ်, အိၣ်ဝဲဒၣ်ဒီးတၢ်ကရၢကရိ အိၣ်ဝဲဒၣ်ဒီး အကဲ အခီပညီ ပကတဲလၢကရၢမး, အိၣ်ဝဲဒၣ်ဒီးကရၢလီၤတံၢ်လီၤဆဲးလီၤ. ဒီးအဝဲန့ၣ်န့ၣ် လၢအပူၤကွံာ်မဟါဂီၤတလါခံလါန့ၣ် အဝဲတၢ်သီၣ်ထီၣ်ပံထံၣ်န့ၣ် အဝဲ အခိၣ်တဂၤန့ၣ်မး အဲၣ်ဒိး က့ၤတဲကွံာ်ဝဲဒၣ်ရၢၡါလၢခီပညီနၤ တၢ်ဖံးတၢ်မၤတၢ်န့ၣ်တဘၣ်ဘၣ်ဒီး အတၢ် ဆှၢန့ၢ်အီၤတၢ်ပီးတၢ်လီမ့ၢ်ဂ့ၤ တၢ်ဟ့ၣ်အီၤတၢ်လၢအလိၣ်ဘၣ်ဝဲဒီးတၢ်ဟ့ၣ်အီၤ တၢ်လၢ အကမၤစၢၤဝဲဒၣ်န့ၣ် တအိၣ်ဘၣ်မး, တလၢတပှဲၤဘၣ်. အဃိသတးန့ၣ် အဲၣ်ဒိးက့ၤထီဒါက့ၤဝဲ, နာ်က့န့ၣ် ခီဖျိလၢ Belarus အခိၣ်အသးမတၤ အကီၢ်ခိၣ်ကျဲးစၢးအဃိသတးန့ၣ် တၢ်ဃူတၢ်ဖိးန့ၣ်အိၣ်ထီၣ်ကဒါက့ၤဝဲဒၣ်န့ၣ်လီၤ. ဒီးဘၣ်ဆၣ်သနာ်က့တနံၤညါ ဖဲ 23 သီအနံၤန့ၣ် အဝဲဒိးထီၣ်ဝဲဒၣ် အကဘီယူၤလၢ အဝဲန့ၣ် အ စစ်ဌာနချုပ် လၢအသုးဝဲၤလီၢ်ခိၣ်သ့ၣ်လၢအဝဲန့ၣ် ပကတဲလၢ ပှၤဒိးလဲဖိအသုးဝဲၤလီၢ်ခိၣ်သ့ၣ် ဒီးကလဲၤဝဲဒၣ်ဆူ Moscow အဆၢကတီၢ်န့ၣ် ဖဲလဲၤဝဲဒၣ်လၢအကျါန့ၣ် လဲၤဝဲဒၣ်လၢကျဲခါန့ၣ် အဝဲ အကဘီယူၤလီၤတံၢ်ဝဲဒီးသံကွံာ်ဝဲဒၣ်ဒီး ခဲလၢာ်ခဲဆ့ပှၤနီၣ်ကဘီယူၤတၢ်မနုၤပှၤဂၤ 10 န့ၣ်လီၤ. ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် ပှၤတဲအါဂၤအါမံၤလီၤ. နန့ၣ်ပှၤတနီၤနီၤကွဲးဝဲဒၣ်တၢ်ကစီၣ်န့ၣ် သိသးဝဲဒၣ်လၢ တနီၤနီၤန့ၣ် ကဘီယူၤဟးဂီၤဒီးကလီၤတံၢ်, တနီၤနီၤန့ၣ် တမ့ၢ်လၢကဘီယူၤဟးဂီၤဘၣ်. နာ်က့ပှၤတဂၤကွဲးဒၣ်လၢ မ့မ့ၢ်ကဘီယူၤကဟးဂီၤန့ၣ် အဒိအမံးနံး 30 အစဲးကး 30 တချုးလၢဟးဂီၤန့ၣ် အဝဲ တၢ်ပနီၣ်ကဘၣ်ပျးသးတမံၤမံၤမး. နန့ၣ်ဖဲန့ၣ်ဟီဒီးတၢ်ပနီၣ်တပျးသးဘၣ်. မ့ၢ်ဂီၤန့ၣ် ပှၤတနီၤနီၤဟီန့ၣ် ဆိကမိၣ်ဝဲဒၣ်လၢ အဝဲန့ၣ်ကမ့ၢ်ဒၣ်ဝဲပူၤတ့ၢ် ကူၣ်သံ အကစၢ်ကဒဲကဒဲကူၣ်သံကူၣ်မၤဟးဂီၤလိာ်သးလီၤ. အဝဲန့ၣ်ပှၤတနီၤနီၤန့ၣ် ဆၢတဲာ်ဝဲဒၣ် ကွဲးဝဲဒၣ်တၢ်ကစီၣ်န့ၣ်ဒ်န့ၣ်. နာ်က့အီၤန့ၣ် အဝဲတဘျီခါန့ၣ် အဝဲ မ့မ့ၢ်လၢအဝဲအမဲရကၤကီၢ်ခိၣ်အီၤန့ၣ် ကွဲးဝဲဒၣ် တဲဝဲဒၣ်လဲၣ်န့ၣ် တၢ်ဝဲန့ၣ်န့ၣ် တမ့ၢ်တၢ်လီၤကမၢကမၣ်လၢသးဂီၢ်ဘၣ်. ပှၤဝဲန့ၣ်န့ၣ် ကမ့ၢ်ဒၣ်ပူၤတ့ၢ်မၤသံအီၤလီၤမး အဲၣ်ဒိးတဲဝဲ, အဲၣ်ဒိးကူၣ်သံ assassinate အီၤ အခီပညီန့ၣ် လိးကးအီၤလီၤမးနီၤ. ဘၣ်မနုၤလဲၣ်န့ၣ် လၢအပူၤကွံာ်တဘျီန့ၣ် အဝဲ ဖဲအဝဲထံၣ်လိာ်ကဒါက့ၤအသးဒီးပူၤတ့ၢ်မး နာ်က့န့ၣ် အဝဲ အမဲရကၤကီၢ်ခိၣ်န့ၣ် တၢ်ဟ့ၣ်ပလီၢ်ဝဲဒၣ် အဝဲဝါကနၣ် သုးဒိးလဲအခိၣ်န့ၣ် ကလဲၣ်န့ၣ် ခီပညီန့ၣ် တဘျီခါန့ၣ် နဖီၣ်တၢ် ခီပညီနဖီၣ်တၢ်လၢဆဲးပူၤန့ၣ် နဖီၣ်တၢ်သ့သ့ဘၣ်ဘၣ် ကနၣ်လီၤမး. ဘၣ်ဆၣ်ဒီး မ့ၢ်တုၤလၢနမ့ၢ်လဲၤအီၣ်တၢ်လၢဆဲးပူၤခီန့ၣ် အဝဲနဘၣ်ကွၢ်ဒၣ်လၢ menu နဘၣ်ကွၢ်ဒၣ်လၢလံာ်မ့ၣ်ဖျၢၣ်န့ၣ် နအဲၣ်ဒိးအီၣ်တၢ်မနုၤလဲၣ်, နဖီၣ်တၢ်ဒ်ကနၣ်လံ. နာ်က့တုၤလၢ နမ့ၢ်လဲၤပှ့ၤအီၣ်တၢ်ဘျီန့ၣ် နအဲၣ်ဒိးအီၣ်တၢ်မနုၤလဲၣ်န့ၣ် အဝဲနဘၣ်ကွၢ်လီၤတံၢ်လီၤဆဲးမး. အဃိသတးန့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ် နာ်က့ဟီဒီးပှၤတဂၤ ပှၤကွဲးတၢ်ဟီဒီးအိၣ်ကလုာ်ကလုာ်လီၤမး. ပှၤတနီၤသိသးလၢပူၤတ့ၢ်မၤသံအီၤ, တနီၤနီၤကဘီယူၤကဲထီၣ်, နဒ်လဲၣ်ဒ်လဲၣ်န့ၣ် ဒ်ယနၢ်ပၢၢ်သိဒီးပှၤကွဲးဝဲအါဒံအါဂၤန့ၣ် အါတက့ၢ်လၢ ကမ့ၢ်ဒၣ်ဝဲအကစၢ်ကဒဲကဒဲ မၤလိာ်အသးန့ၣ်လီၤ. အဃိသတးန့ၣ် တၢ်လၢထံရူၢ်ကီၢ်သဲး ဒီးတၢ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် ထီဘိန့ၣ် နဒုၣ်နဒါန့ၣ် တမ့ၢ်နတံၤသကိးထီဘိဘၣ်, ဒီး နတံၤသကိးန့ၣ် တမ့ၢ်နဒုၣ်နဒါထီဘိဘၣ် ဘၣ်သ့ၣ်ညါလီၤ. တဘျီခါ ဒီးစိ မၤသကိးဒီးမ့ၢ်အီၤလဲၣ် လဲၤထီၣ် ICJ ဒ်သိးသိး လဲၤအီၣ်ထီၣ်န့ၣ် မ့ၢ်အီၤလဲၣ် အဟဲအဝဲန့ၣ် မ့ၢ်အီၤလဲၣ်အဂီၢ်, ဆၢကတီၢ်ခဲအံၤမ့ၢ်အီၤလဲၣ် တဲန့ၣ်ဂီၢ်လၢထီၣ်အိၣ်, တဘျီခါဒီး ပှၤကညီဒုးလိာ်သးဒီးပယီၤ, တဘျီခါဒီးကဲထီၣ်ဒီတံၤဒီသကိး ခဲဒီးဒုးကလီၤ. တၢ်ကန့ၣ်ဟီဒီး အဝဲပဘၣ်ပာ်သူၣ်ပာ်သး တၢ်လၢ ထံရူၢ်ကီၢ်သဲး, ပှၤမၤထံရူၢ်ကီၢ်သဲး ဒီးပှၤမၤဝဲဒၣ် သုးမုၢ်သံၣ်ဘိန့ၣ် အသိးအမှံၤ ဒီးအဒုၣ်အဒါန့ၣ် တမ့ၢ်ထီဘိဘၣ်, ဒီးအဒုၣ်အဒါဒီးအသိးအမှံၤစ့ၢ်ကီးန့ၣ် တမ့ၢ်ထီဘိဘၣ်. တဘျီခါဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲ တရူး ဒီး Russia, Germany, ဟဲ Germany သး အဝဲန့ၣ် England, ပြင်သစ်, အမဲရကၤမၤသကိးတၢ်လီၤ. ခဲအံၤန့ၣ် လဲၤဂာ်ပှဲၤဂာ်ပှဲၤလီၤ. အဃိသတးန့ၣ် ပကဘၣ်သ့ၣ်ညါဆိ ပတနီၤနီၤန့ၣ် ဆိကမိၣ်ဝဲဒၣ်လၢ ပှၤဝဲန့ၣ်ယတံၤသကိးလီၤ, ပှၤဝဲန့ၣ်ယဒုၣ်ယဒါလီၤ. အဃိသတးန့ၣ် ပဘၣ်နၢ်ပၢၢ်လၢ အတမ့ၢ်ဒုၣ်ဒါထီဘိဘၣ်, ဒီးအတမ့ၢ်စ့ၢ်ကီး အဝဲန့ၣ် တံၤသကိးထီဘိဘၣ်န့ၣ် ပဘၣ်ပာ်သူၣ်ပာ်သး လၢကရၢတဖုဃီအဃိန့ၣ် လီၤဖးလၢတဖျါမ့ၢ်, လၢကရၢခံဖုသၢဖုန့ၣ် ပာ်ဖှိၣ်ဒီးသးလၢတဖျါမ့ၢ်န့ၣ်သ့ဝဲလီၤ. တၢ်ဘျုး.